ဝဲထီၣ်လီၤဖးဖီလံနီၤအံၤ, တဘိဘၣ်, မ်ဆိကၢလၢ ဘၣ်လဲၤကျဲလဲၤဝူလဲၤဝူ ယဲလံ ယဲလံ ယဲလံ, အီၣ်လံတဂၤနီၤ, တံၤတဂၤန့ၣ် ဘၣ်ထီၣ်ဒံးဖးထီၣ်ဒံး, ထီၣ်မုၢ်လီၤဖးဖီလံ. ပှၤဒိထံချီန့ၣ် ကအီၣ်ဒီးကါဖဲဒီး အီၣ်ကါဖဲဝံၤဒုးထီၣ်ကစၢၢ်လီၤနီၤ, လဲၤဃုခါတၢ်မုၢ်ဟါလီၤ. ဃိလံနီၤ ဃိလံနီၤ, ပကဃိယုၢ် ဃိထိဃိလံနီၤ, ပှၤကၠူပှၤလၢခံန့ၣ်, ကိးတံာ်တၢ်မ့ၢ်အါနီၤ. ဘၣ်ဒီး, ကဲနံၤညါ ပကလဲၤထီၣ်ဃုခးလံလၢခွံခိၣ်နီၤအံၤ, ပစးထီၣ်ဟဲလံ ထီၣ်ကစၢၢ်ခဲလၢာ်အံၤ, လဲၤလံနီၤ. စးထီၣ်ကစၢၢ်လံနီၤအံၤ, ပှၤအိၣ်န့ၣ်နီၣ်ခဲခဲလဲၤလဲၤလီၤ. အူလီၤတဲလၢချၢ, ကသံၣ်မနုၤလဲၣ် ကသံၣ်ခိၣ်, သံၣ်မီၤဆိနီၤ, အထူဝဲဒၣ်နီၤ, လၢသရၣ်ဖးဒိၣ်အံၤ, ဖဲလဲၣ်သရၣ်ဖးဒိၣ်မၤဖျါမဲာ်သၣ်ယဲ နအိၣ်လၢတၢ်ခဲကျါယဲလဲၣ်, တၢ်နီတမံၤဧါအံၤ, သုသ့ၣ်ညါယၤသရၣ်ဖးဒိၣ်နီၤ. သံၣ်မီၤဆိလၢ်နီၤအံၤ, ကဲ ကဲ, ထီၣ်လီၤအံၤ ပအိၣ်, ပအိၣ်ဘၣ်ထီၣ်ခွံတီၤတဖုဘၣ်, ပှၤကွၢ်ဃီလၢန့ၣ်, တၢ်တီန့ၣ်လူၢ်နီၢ်ဘိဘၣ်လီၤ. ပှၤထီၣ်ကစၢၢ်လီၤဘှံးနၤအံၤ, ပှၤဟဲထီၣ်တုၤ, တဖးဖီဝါဒံးဘၣ်ထီၣ်ဒံးဖးယံၤဒံး, ပှၤစးထီၣ်အိၣ်ဘှံးနီၤ, အိၣ်ဘှံးနီၤ စးအိၣ်ဘှံး, ပှၤလီၤဘှံးကဲလီၤ ထီၣ်ကစၢၢ်ဘှံး, ဟဲထီၣ်တၢ်လူၢ်မၤဟါဒီး ဟဲထီၣ်တုၤခဲ, လီၤဖးဖီဒံးလီၤနီၤ, ပှၤထီၣ်ကစၢၢ်လၢအိၣ်န့ၣ်ခွံကပၤလဲၤလဲၤ, ပျဲတအိၣ်ကစၢၢ်လိၤဒီး, ဟးထီၣ်တၢ်ကပၤလဲၤလဲၤလီၤနီၤ, ပှၤလီၤဘှံးတကဲလီၤ, ကလဲၤဃုခးလံဒုးဘၣ်လၢဖးယံၤညါနီၤ, ပှၤထီၣ်ထီၣ်, အိၣ်တ့ၢ်လၢခံကျါဒီး, လီၤဘှံး, ပှၤ, တၢ်ပာ်ယၤ, ပာ်ကျဲတအိၣ်ကစၢၢ်လိၤဒီး တၢ်မၤဝဲ တဲကလူးထီၣ်မ့ၢ်ဒိၣ်ဒီး, လီၤတၢ်လၢယၤ နကလီၤလၢပှၤပူၤနီၤ ထီၣ်လိၤလိၤမဲာ်ညါနီၤ. ပှၤကလိအံၤထီမးနီၤ. ပှၤ, မ့ၢ်, ပှၤ, ဘၣ်လဲၤထီၣ်ဒီးလိၣ်တၢ်ဒီဟိၣ်လံ, ဘၣ်လဲၤထီၣ်ဒီးဖးယံၤ, ထီၣ်ခီၣ်လီၢ်မုၢ်ကသီသီနီၢ်ဒိဘၣ်, ပှၤထီၣ်လီၤဖးဖီလံနီၤအံၤ, ပှၤ, ဟဲထီၣ်တၢ်ဖီၣ်လီၤဖးဖီလံလီၤအံၤ, တဘိဝဲ, မီၤဆိကၢလၢ, ကပၢၤလၢတၢ်ကပၤမုၢ်ဂီၤ ပှၤဘၣ်လဲၤဃုကပၢၤတမီၢ်ဂီၤလီၤလၢတၢ်ကပၤ ထီၣ်လံ ထီၣ်လံ ကလဲၤလီၤအံၤ, ဘၣ်လဲၤထီၣ်ဒီးအိၣ်ဒီးဖးထီၣ်ဒီးနီၤ, လူၢ်ကစၢဖျါလၢသူသူလူၢ်ညါဖျါနီၤနီၤ, ပှၤလဲၤဆိလၢညါတဂၤလံနီၤ, တမ့ၢ်မိၤဆိဒ်သိးကီၢ်ချၢဘၣ်ဘၣ်ဝဲ မိၤဆိလၢပှၤကညီကီၢ်ဆံးဆံးလီၤဝဲ, လဲၤဒ်တဂၤ, အိၣ်တ့ၢ်ဒ်သၢဂၤဒီး, ထီၣ်လံနီၤ ထီၣ်လံနီၤ ထီၣ်ဒီးလံတဂၤ, ပှၤ ဘၣ်ထီၣ်ဒၣ်တ နၤဒုးနၤအံၤဘၣ် ဘီတလီၢ်အံၤလီၤ, ပှၤလၢတၢ်တၢကွၢ်လီၤဒၣ်ဘူၣ်ဖဲဘါဖဲဘါနီၤ ကွၢ်လီၤလၢဒုးကဝံၤလီၤအံၤ, ကဝံၤလီၤအံၤ, ကွၢ်ဒၣ်လၢသူၣ်ကလၢၤသးကလၢၤလၢဒီး တၢ်ကပၤလဲၣ်လဲၣ်, တရၣ်ဟးဒိၣ်ဟံၣ်နီၤ ကွၢ်လီၤဘၣ်လဲၤကျဲဖဲလဲၣ်ဘိဖဲလဲၣ်ဘိလီၤ. အိ ကံလံ ကံလံ ကံလံတဂၤ, ထီၣ်လံတဂၤနီၤ, အိၣ်တ့ၢ်တဂၤဒီး, ထီၣ်လံ ထီၣ်လံ. ဘၣ်ထီၣ်ဒံးဖးထီၣ်ဒံး, ဟဲထီၣ်မုၢ်ကလီၤဖးဖီဒံးလီၤ. လဲၤထီၣ်ဒံးဖးထီၣ်ဒံး, ထီၣ်လံ, ပှၤဃ့မဲလဲလဲ, ထီၣ်န့ၢ်ပှၤဒံးဒီး, တမီၢ်ဝၣ်မုာ်ဒံးနီၤ, ခီလီၤဘှံးဝဲ, ခီလီၤဘှံးဝဲ ကပၢၤယုာ်ဝဲလၢလီၤဃုကပၢၤဖးယံာ်လီၤ. ဘၣ်ထီၣ်လၢတၢ်ကၠီၤမီၤလီၤ. တၢ်ဂၤလၢတၢ်က့ၤနၤက့ၤနၤဒံးဧါ, တၢ်ဘျၢၣ်ခဲနၤက့ၤဧါ, ပှၤကျဲခဲမး, တမ့ၢ်ကျဲကလိၤလဲၤဟးဝါတမံၤလဲၣ်. ပှၤသရၣ်ဒိၣ်ဝါဒံးလီၤ. ထီၣ်ဝါကျဲလဲၣ်လဲၣ်. ကျဲဒိၣ်ဘၣ်နီၤ ဟးဝါမူတူလဲၣ်လဲၣ်. ဘၣ်ထီၣ်ဒံးတလူၢ်ဒံး, တလူၢ်တကးအိၣ်ဒံးလၢမဲာ်ညါတလူၢ်ဒံး, ဘၣ်လဲၤလူၢ်. ပှၤထီၣ်တၢ်လူၢ်ပာ်ဖျၢၣ်ဒံးလီၤနီၤ, ပှၤဂုၤထီၣ်တပှၤ, အိၣ်တၢ်လီၢ်ခံခံဂၤ, လဲၤတၢ်မဲာ်ညါခံဂၤနီၤ, ဘၣ်ထီၣ်ဒံး. ပှၤဟဲဒိလီၤန့ၢ်သုလၢအံၤ. ဘၣ်ထီၣ်ဒံးတၢ်ဖျၢၣ်ဒံး, ဘၣ်ထီၣ်ဒံးဖးယံာ်ဒံးနီၤ. တုၤလၢပမ့ၢ်လဲၤခီခးလံမးနီၤ ပကဒိကဒါနီၤ. ခဲခဲန့ၣ် ပကလဲၤထီၣ်လၢကျဲယိာ်. ပှၤထီၣ်ဘှံးနၤ ထီၣ်ဘှံးနၤ. ခွံန့ၣ် ကိးညါဒံး ခွံန့ၣ် ယဖုကလၢဘၣ်ဒံး, လၢယထီၣ်လ့ကၢၢ်ကွံာ်လီၤလ့, မၤသးယါသးတၢ်ဖျါယိာ်, တၢ်မၤကီၢ်ကွံာ်တၢ်ညါယိာ်, ပှၤတၢ်ကသွံထီၣ်လံနီၤ တၢ် ကွၢ်ထီၣ်တခိၣ်ယါလီၤကျဲအိၣ်ဘိ, ထီၣ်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 ယဲ, ကဆဲးတဲန့ၣ်ကယၤယဲတလ့, ဝဲဖဲညါန့ၣ်ခီၣ်ကနိးလံအီၤ, ကစၢၢ်ထီထီညါ, ကစၢၢ်ထီထီ ဟဲထီၣ်အီထံကတၢၢ်တၢၢ်ဖဲခးလၢလံ, ထီၣ်ဒီးယၤ, လီၤခုလံ ထီၣ်ဒီးလၢနၤ, ထီၣ်တနၣ်ရံၣ်ဝဲဒၣ်, ခံနၣ်ရံၣ်လံ, ဘၣ်ထီဒံးလၢထးဒံးနီၤ. ပှၤဘျီဟဲတုၤလၢပှၢ်ဖိပူၤလံနီၤ. ပကလဲၤဝဲလီၤအိၣ်ဘှံးအိၣ်သါတပျၢ်ဝဲ ပကဃုခးတၢ်လီၤနီၤ. ပှၤ ပှၢ်ဖိ ပှၢ်ဖိ. ဝါလီၤဃာ်လၢယၤ. သ့ၣ်သၣ်မံၤခိၣ်ခိၣ်. ပချီလၢထးခိၣ်န့ၣ်. ပကဒိဒၣ်က့ၤတုၤလၢပလဲၤဆ့ၣ်နီၤဘှဲဃဲလီၤနီၤ, ခဲဘၣ်လဲၤဝါဒၣ်အိၣ်တကၢၢ်လီၤနီၤ. ဟဲတုၤလၢသ့ၣ်ဂီၢ်ထံးလံနီၤ, ပကဟဲခိးခးသ့ၣ်ခိၣ်သၣ်နီၤ, ဟဲခိးခးလဲၤသၣ်နီၤ လံၣ်အီၤနီၤ. ပကအိၣ်ခိးခးပၠးနီတသ့ဘၣ်နီၤ, ခိးကွၢ်နီၤ. နံၤညါခးန့ၢ်လံၣ်ခံဒုနီၤ, ထိၣ်ခံဘ့ၣ် လ့ၤတဘ့ၣ်, ဝါ ဒုးပယဂဲၤထံးဒုး, ယကွၢ်အိၣ်ဝဲဖဲ ဟဲဒၣ်တဘၣ်န့ၣ်တီၤဘၣ်နီၤ, သ့ၣ်သၣ်တမံၤ သ့ၣ်သၣ်မံၤမံၤလ့အိၣ်အါ, သ့ၣ်သၣ်မံၤလိၣ်ဘၣ် ဟဲဘျီဘျီဟဲကဒါလီၤ, ကွၢ်တၢ်လီၢ်ခွဲးတၢ်မၤတဝဲ တဲလီၤလၢတၢ်အဖျဲးတကဲး မ့ၢ်ဖျဲးဘၣ်လံဒီး ခးဘၣ်ဒီး ပတၢ်လိၣ်လံၣ်ကီးဒီး ဖီမ့ၤမံလံနီၤ, တၢ်သူတဟါဒံးဘၣ်နီၤ ဖီထိၣ်နီၤ, မ့ၤခံကပၤညါဒီး ဖးန့ၣ် ဟဲဒိးလိာ်ဒီးဒံးနီၤ န့ၢ်ယုၢ်ပှဲၤဒုလဲၣ်တဒု, လ့သၢဒုနီၤ. ဘၣ်ယက့ၤလဲၤတၢ်နံၤညါဝဲလီၤက့ၤ ခဲမုၢ်ဆ့ၣ်ခဲဆ့ၣ်လံဝဲဒၣ်လီၤက့ၤ တၢ်တမံၤလီၤ သးမိၢ်မူညါကျ့ဘၣ်န့ၣ်, ယခးပၠးတၢ်လဲၣ်, တဲဘၣ်ထီဒါလၢတက့ၢ်, အမ့ၢ်လီၤထံဘျီန့ၣ်, အမ့ၢ်လီၤ မ့ၢ်လီၤ ဖီကသူလံနီၤ, ဖီကသူ, ထိညါ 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 ထိညါလဲၤလဲၤ, ထိညါပၢ်ဝဲလဲၣ်, ထိညါ, ဒီးကျီလၢဝဲကလဲၤကဒုယဲၢ်, ပၢ်နီၢ်ကွဲန့ၣ် မၤဃၢတမံၤ, မၤမၤဃၢမံၤ ပှၤလၢထိၣ်ဆူၣ်လီၤပှီၤ, မီၤဆိလၢလဲၣ်, မီၤဆိလံခံဒု, လၢကါဃ့ၢ်အိၣ်, ကါဃ့ၢ်, ညၣ်မိၢ်ကျိၤပိာ်ထီၣ်မ့ၢ်မံဟးပှၢ်ပူၤ, လၢမၤမၤလိၣ်န့ၣ်လဲၣ်, ညၣ်နုၤလဲၣ်, ညၣ်ဂုၢ်ဧါ, ညၣ်လိလၢလ့ၤဃိယၤဒီး, ဘၣ်လဲၤယူၤဝဲထံယၤဒီး, ဘၣ် ဘၣ်ယိၤဝဲထံလၢခံဂၤဒီး လဲၤမံနီၤ ခိးလံနီၤ, ခဲလံတဟဲဒံးဘၣ်, အိၣ်ခိးနီတကၠိၢ်ဖိဒီးမၤနီၤလံ, ခဲမုၢ်ဃ့ၢ်လီၤ 2 နၣ်ရံၣ်ဘျဲၣ်လီၤနီၤ, ခိးလၢ 4 နၣ်ရံၣ်မးလံကဟဲလီၤ. ကဲ ကအီၣ်မ့ၤလီၤနီၤ, အီၣ်မ့ၤလီၤ, အီၣ်မ့ၤ အီၣ်မ့ၤဒီးထိၣ်ညါ, အီၣ်မ့ၤနီၢ်ကွံ, ထိၣ်ညါနီၢ်ကွံ, အိၣ်ပှၢ်ပူၤအီၣ်မ့ၤယါလီၤနီၤ, အီၣ်မ့ၤကထံမးအီၣ်ဘၣ်ဒံးမး, အီၣ်မ့ၤလၢအံၤသၣ်မး, လီၤအံၤသၣ်လံနီၤ, တၢ်ကွၢ်လံကံဒ်လဲၣ်, ဘီလီၤဆံလၢတက့ၢ်, ကအီၣ်မ့ၤလီၤ ကအီၣ်မ့ၤလီၤ, ဘီကါခံက့ၤခံချ့, ကအီၣ်မ့ၤလံနီၤ အီၣ်မ့ၤလံနီၤ, ပှၤယဲကြံလၢပှၤပူၤနီၤ, အီၣ်မ့ၤလၢပှၤပူၤဒီးအါယၤနီၤ. လီၤနဲ နအီၣ်မ့ၤဝံၤဧါ, အီၣ်မ့ၤထိၣ်ညါမ့ၢ်ဝံၤလီၤနဆိက့ၤ, တၢ်သူတကပၤနီၤ, ဝဲ ပပျၢ်လၢကပၤပူၤအီၤ လီခီတယၢၤဝဲယါ. မဂၤဖီထိၣ်ညါလဲၣ် အိၣ်တဆိကံဝဲလဲၣ်, ဟ့ၣ်ဖံစံယၤဘၣ်, အမ့ၢ်လီၤ မ့ၢ်လီၤ, ဘၣ်ခိးတနံၤတနၤ နခိးတဟါညါ မ့ၢ်တီလၢ်လၢ် မၤတဘၣ်လဲၣ်, ခိးဘၣ်လံ, နထံၣ်အီၤဘၣ်န့ၣ် အထံၣ်ဆိနၤလံန့ၣ်, နကွၢ်ယခးမးန့ၣ် နမုၢ်ဟါလံဧါ, ယလဲၤခးဝဲဒၣ် ဖဲဝၣ်ကလီၤ, အဝဲဒၣ်ယလဲၣ် တ့ၢ်တဲာ်ကံန့ၣ် တ့ၢ်တဲာ်ကျိၤဧါ, နလဲၤလဲၤထံၣ်လံမုၢ်နၤလီၤ, လၢပီၤလၢထံၣ်လံမုၢ်နၤလီၤ, ဝၣ်ကလီၤ, လၢပီၤဝါဘၣ် ဒီနၤ လၢမ့ၢ်ပီၤန့ၣ်, အဝဲ ဝဲဟးလၢမုၢ်နၤလီၤ လၢလၢပီၤလၢ်လီၤ. တၢ်န့ၣ် လံဟးကၠီတၢ်နဲ, လံတၢ်န့ၣ် မုၢ်ကဟးဝဲ, ဟးလၢမုၢ်နၤလီၤ, လၢမုၢ်နၤ, တၢ်ဘၣ်ဃုလၢခးလၢမုၢ်နၤ, ကဲသိးယတဲဝၣ်ကျါန့ၣ် ဆိကမိၣ်လံဝဲန့ၣ်, လၢယတဲန့ၣ်, လံအိၣ်ဝဲ, မ့မ့ၢ်ဒီးလၢအဝဲ မုၢ်တဝါအဲၣ်ဂ့ၤတဘၣ်န့ၣ် အဝဲဟးအီၣ် မၤလိဖိလီၤမး, ဘၣ်ကျိဘိမံၤခဲကနၤ, ကျိဘိလါလဲၣ်, ကျိဘိလါလီၤ, ကျိဘိလါစံစံယၤ, အဝဲတၢ်ဝံၣ်ဒိဝဲကျိဘိဒၢလံ, ကျိဘိဒၢဝဲ, ကျိဘိသ့ၣ်ကျါန့ၣ် ဝဲသူၣ်ဝဲန့ၣ်, ကျိဘိသ့ၣ်န့ၣ်တနၤလီၤ, ပှၤဆီဒံၣ်လဲၣ်မး, အမ့ၢ်နီၤ, ဆီဒံၣ်တကိးစံၣ်တၢ်န့ၣ် ဖီဝါမး, ဝံၤယၤ, ဝံၤတံၢ်နီၤ, တဘှံးချုးဘၣ်. အမ့ၢ်နၢ်တၢ်ပျဲၢ်တဲဖျဲၣ်ဘျဲၣ်, ယကနၣ်ဘၣ်က့ၤ ယမံဘၣ်တၢ်ထံၣ်ထံၣ် အဝဲတၢ်သီၣ်သနၤလီၤသးသီၣ်ကြီကြီလီၤ ယပ့ၤထီၣ်ယၤ, ယကွၢ်ဖးတယါထီၣ်မး 30, 20, 30 ဘၣ် ဘၣ် 20 ဘျဲၣ်, ယထီၣ်တၢ်ဘဲလဲၣ်လီၤ, ယဆၣ်လီၤထီၣ်လီၤ, အမ့ၢ်ဘၣ်တိၤဒီးထီၣ်ပှဲၤ, တၢ်ဘၣ်ဒီး အပျံၤဝဲဘၣ်ဃိက့ၤလၢအဝဲလီၤမၢ်လီၤ, တဲတၢ်တီၤလိၤဝဲလီၤ, ဘၣ်နိဆၣ်န့ၣ်န့ၣ် ဘၣ်ဃၣ်ဝ့ၤဃၣ်ဝီၤ ဘၣ်တုၤဝ့ၤတုၤဝီၤလဲၤလိၤ, ပှၤလၢမၤမၤဂၤနၤမ့ၢ်အဝဲလၢ, လဲၤတိၢ်နီၣ်တၢ်ဖဲ, ခိၣ်ဝဲဒၣ်, တလဲၤခီၣ်ထံးန့ၣ်, လၢပှၤတဲလၢတၢ်ပျိလၢဘိဝဲလီၢ်, လၢမၤတဂၤ လီၢ်လဲၤနၤဝဲ, ဘၣ်ယၤလီၤ, အမ့ၢ်အမ့ၢ်, တၢ်ခီၣ်တၢ်ဘိန့ၣ်ယၤ, ယၤလီၤ, ယၤပာ်လၢ, လၢကု လၢကုလီၤ, လၢကုယဲလဲၣ်, လၢတုၤဝဲလဲၤဃီၤလဲၤလီၤက့ၤဖး, ဖဲ နက့နီၤဒီးယၤလိၣ်ဒီး ဖဲမူကီၢ်န့ၣ် ခီန့ၣ် ယၤလီၤဝဲလၢကျဲဘိန့ၣ် တၢ်တၢ်ပျိန့ၣ် တၢ်တကုလဲၣ် တၢ်တကုလဲၣ် ခိၣ်ဒီးသ့ၣ်တဖၣ်မ့ၢ်ဧါ တဖိကိၢ်ကိၢ်န့ၣ် ထီၣ်တၢ်လိၣ်လီၤ အီၣ်မ့ၤအီထံဝံၤလံ မုၢ်အီၣ်မ့ၤပှၤ ကးကးဒီး ကရံဒံကပၢၤလၢတဂၤဒီး ပၢၤလၢတဂၤယဲနီၤ တပၢၤမး တပၢၤအိၣ်တပၢၤ အီၣ်မ့ၤလၢကပၢၤပူၤမး တဲအကမၣ်ယဲ ပၢၤကျ့တဂၤလီၤ တပၢၤအိၣ်တပၢၤ ပှၤဒိထံချီန့ၣ် ကအီၣ်ဒီးကါဖဲဒီး အီၣ်ကါဖဲဝံၤဒုးထီၣ်ကစၢၢ်လီၤနီၤ ဃိလံနီၤ ဃိလံနီၤ နနုာ်လီၤကျဲန့ၣ် လီၢ်အိၣ်လီၤ မ့မ့ၢ်တၢ်မိၢ်ပှၢ်မိၢ်န့ၣ် ပလဲၤလိာ်လီၤလံ မ့ၢ်မးတံၢ်လီၢ်လီၤဆူန့ၣ် တံၢ်လီၢ်လီၢ်လံ လီၢ်ဟးလၢတနံၤခံနံၤ တဘျီ အလီၢ်သီဒီးဝဲအိၣ်တအါဘၣ်တနံၤ ဖဲလဲၤခီၣ်ထံးဒိၣ်န့ၣ် အိၣ်လၢပှၤဟဲဂီၤ အိၣ်လၢန့ၣ်လဲၣ်လၢ ကီပှၢ်လၢ ကီၢ်လ့ခဲ လၢဘၣ်ပူၤအဒိၣ်မး လၢကီပှၢ်ဝဲ မ့ၢ်ကဲလီၤ မုၢ်ဂၤပလဲၤခး ပခးပျ့ၤခံဘ့ၣ်နီၤ မုၢ်ဂၤပတဒိဖျါဘၣ်နီၤ အဖျါကဲသ့ၣ်လိၣ်ဝဲလဲၣ် ပျ့ၤဘီနီၤအံၤ ပှၤ ပျ့ၤဘီဒုး တဘ့ၣ်ဒုးဘၣ်ဒီး အိၣ် 1 ကံလိညါဒီး ဖးဃၢၤညါဒီး အံၤနီၤ ခံဘ့ၣ်နီၤ အဝဲဘ့ၣ် ပှၤ ဖးန့ၢ်တဘ့ၣ် ပှၤခးတၢ်ဖိနီၤ ခးတၢ်ဖိ လၢသ့ၣ်ခးတၢ်ဖိလၢ နမၤန့ၢ်လၢ အံၤလၢပှၤခးတၢ်ကျိလံနီၤ ပှၤကျိကလံၤမံတပၣ်တအီၣ်ကိၢ်ဘၣ် သ့ၣ်ဖးထီညါ သ့ၣ်ခိၣ်ဘၣ်လံာ်အီၣ်ပယၤသုဝဲ ချၢၣ်ခိၣ်လံာ်အီၣ်ပယၤနီၤ မ့ၢ်သုထံၣ်ယၤမုၢ်တၢ်ခံယၤ နမ့ၢ်ထံၣ်ဘၣ်ဆိ လံာ်ထီၣ်ဖျါယံၤဘၣ်ဘၣ်ဒီး ပကဃိ ပကဃိလီၤ ပကဃိလီၤပှၤမုၢ်ဟါတၢ်ခံးဒိလံ အိၣ်သၢဘ့ၣ်ညါဟဲခးဝဲဘ့ၣ်ခးတဘၣ်ဒီးပှၤ ဝဲထီၣ်ထီဒိၣ်လၢဒီးခးတဘၣ်လၢၤ ပကခိးကွၢ်ဒီးလၢဂီၤခီဒီး မ့ၢ်ကဟဲဒ်ဘ့ၣ်ဘ့ၣ်ဒၣ်နီၤ အံၤနီၤ ပလဲၤဃုခးတၢ်မုၢ်ဟါလီၤ န့ၣ်ပျ့ၤခံဘ့ၣ် သၢဘ့ၣ်အဖိတဘ့ၣ်နီၤ လၢယုၢ်န့ၣ်ပှဲၤဒုလီၤ ယုၢ်ဃုဒု ထိၣ်ဘီ ထိၣ်သၢဘ့ၣ် တၢ်ဘ့ၣ်အကဲ ထိၣ်ဘၢၣ်နီၤ ထိၣ်ဘၢၣ်မ့ၢ်လဲၣ် ထိၣ်ဘၢၣ်နီၤ ထိၣ်ဘၢၣ်ဖးဒိၣ်ညါအံၤ ဖးဒိၣ်ဘ့ၣ်ညါအံၤ ခိၣ်သၣ်အံၤလီၤမၢ် လၢဘ့ၣ်န့ၣ် သံကွဲး ဒိၣ်ထီနၢ် ထိၣ်ဒံးဘ့ၣ်ဒီး လၢဘ့ၣ်ဘီကလီၤနီၤ ဘီကလီၤမ့ၢ်ဧါ ထိၣ်ပူၤငဲၤဧါ လၢယုၢ်ခိ ယုၢ်ခိ လၢယုၢ်ဂီၤ ယုၢ်ဂီၤမ့ၢ်ဧါ ယုၢ်ဂီၤနီၤ ယုၢ်ဂီၤ ယုၢ်ဒိၣ်ဒံၣ်တအိၣ်ဘၣ်တၢ်လီၢ် ယုၢ်ဂီၤနၢပှၢ်ပၢ်နီတဒု ဘၣ် နပှၢ်ပၢ်နီတဒု လၢပျ့ၤပျၢ်ဖိတဘ့ၣ်နီၤ ပျ့ၤပျၢ်ဖိ ပှၤမ့ၢ်အံၤခါတထံဆးနီၤ လၢပျ့ၤဘီ ပျ့ၤဘီ ဒ်ချံဖးဒိၣ်ကံ လၢပှၤခးတၢ်ဖိ ကဲ အခဲပကလဲၤကွၢ်ဒံးနီၤ ပဆဲအီၣ်ယုၢ်နီၤ ပဆဲဒံး ပလဲၤကွၢ်ဒံးနီၤ ဟဲ စးထီၣ်ဟဲလံနီၤ ဖီလီၤကျဲဖိလီၤ ကျဲဘိဝၣ်ဘၣ်ပၢၤနီၣ်ဒိၣ်အံၤ ဟဲလံနီၤ ကလဲၤကွၢ်ဒံးလီၤ ဆဲဒံးဖဲအိၣ် လဲၤကွၢ်ကၠူယၤမ့ၢ်ဘၣ်ယၤ အဘၣ်ဒုးနီၤ ဘၣ်ဒုးနီၤ ကွၢ်နီၤ ဘၣ်ဒုးနီၤ ယုၢ်ခိနီၤ ထၢထီၣ် ထၢထီၣ် ဖဲဒီးယုၢ်ခိနီၤ လၢလံလၢ မိၢ်ဒၢး ယုၢ်ဒုးဘၣ်လၢမိၢ်ဒၢး အမိၢ်ဒၢးဘၣ် တၢ်တိၢ်နီတမံၤဒီး သ့ၣ်ညါလံ မိၢ်ဒၢးဘၣ် ပကဒိးလီၤဒၣ်လၢသီနီၤ ဒိးလီၤဖဲလီၢ်လီၤလီၤ တၢ်ခါဒိးဘၣ်စုမးမး, စုညီဂီၤလံ, လဲၤထီၣ်, လၢမ့ၢ်တဲတၢ်မဲာ်ညါန့ၣ်န့ၣ်, တလိၣ်ဆလၢ, ဖဲလဲၣ် ပဒီလီၤ, ဒီလီၤဖဲဒၣ်အံၤ, ဘ့ၣ်စုယဲ, ဘ့ၣ်စုယဲ, ဘၣ်နစုဘၣ်တကိးဒၣ်, ကဲပကလဲၤကွၢ်အိၣ်ဒံးခိၣ်ဒံးမ့ၢ်ဧါ, ကဲပကလဲၤကွၢ်ဒီးခိၣ်ခံခိၣ်တၢ်နီၤ, ကဲ ပကလဲၤကွၢ်ဒီးလ့ၣ်သီခိၣ်တၢ်နီၤ, မ့ၢ်လဲၤဃုဘၣ်တဘၣ်သ့ၣ်ညါဘၣ်, ဆဲးတနီၣ်လီၢ်လၢာ်ဒီး, ဝဲဒိယဲ ပှၤလၢပှၤယၤဘျ့ယၤလီၤ, ကဲအဲၣ်ခီၣ်က့ၤနီၤကဲဒီး, ပှၤကွၢ်ယုၢ်တဘၣ်ဒံးဘၣ်နီၤ, ဘၣ်မၤကတၢၢ်ဆိပှဲၤပှဲၤလၢ်ဒီး, ကဒိးန့ၢ်သုလၢပှၤမးနီၤ. ကဲ ပလဲၤခးထီၣ်က့ၤလံနီၤ, မုၢ်ဂၤ ပခးထီၣ်ဝဲချၢဃုခံလၢ ခဲဒုးပှၤက့ၤလီၤလံ က့ၤလီၤဖီမုၢ်, တၢ်တကဲဒီး လံကါ လၢယပျ့ၤပျၢ်, တၢ်ခးယုၢ်နီၤ, လၢပခးန့ၣ်ထီၣ်, ဘ့ၣ်ခံဘ့ၣ်, တၢ်ဘ့ၣ်ကိးကၠိရိၤ, တၢ်ဘ့ၣ်, တၢ်ဘ့ၣ်တယီဘီ, တယီဘီလဲၣ်. သီၣ်ဟူထီၣ်ခးလၢလ့ခိၣ်ဒီး, လၢဖီအီၣ်မနုၤလီၤ, အဝဲ, ထိၣ်ဘှၢ, ဟဲဆီမံၤဖိတဘ့ၣ်, လံခါဘၣ်ယၤ, လံပၢ်ဘၣ်, ပၢ်ဘၣ်နီၤ, နထံမူ, ထံကပီၤမူ, တၢ်ဒိးခါဒီး, ကျိဘိမံၤနီၤ, ကျိဘိဆံးဆံးလၢၤဘၣ်လဲၣ်, နမူဘၣ်လံဒီး လီၤဘဲလီၤလံ လၢအဝဲ, ကဲ, မ့ၢ်တၢ်လီၢ်နမၤလၢဒီး, ကျိလံခံခိၣ်နီၤ, ပကဒိဒီးလၢဖီဒၣ်မံၤခဲ ပကအီၣ်မ့ၤတမီၢ်လီၤ, ပကဒိဒီးခဲကီး, ပကဃိယုၢ်ဃိထိၣ်ဃိလံနီၤ, အပှၤကွၢ်ကၠူၣ်ယီၤဘျး, မတၤဒုးအိၣ်လဲၣ်, လၢ, ယုၢ်ဂီၤဒီးလံ, လၢန့ၣ်ဒုးန့ၣ် ယုၢ်ခိဘီဒုး, ယုၢ်ခိလၢ, လၢခါန့ၣ် ကဲလံဃ့နီၤ, လံဃ့ဒီးတၢ်ဒ်, သုကဆိကမိၣ်ဒီးမနုၤနီၤ, လံဃ့ တၢ်ဘ့ၣ်ကဲ, ပျ့ၤပျၢ်, ပျ့ၤဘီ, လၢန့ၣ်ကဲထိၣ်နီၤ, ပှၤမုၢ်ခုၣ်ယၤမ့ၢ်သုကွၢ်သ့ယၤသ့ယၤဒ်သ့ၣ်ညါဘၣ်နီၤ, ထိၣ်နီၤ ကဲထိၣ်ကိးကၠိရိၤဒီးဘီကၠီလီၤ, ဟဲဒၣ်ဟဲမံန့ၢ်တၢ်ခံသီအံၤ ဘၣ်ဒီးသၢသီအံၤ, န့ၢ်ပှဲၤဒၣ်တၢ်လီၤ, ခိးကွၢ်ဒီးခဲမုၢ်ဆ့ၣ်ဒီးနီၤ, လၢနီၤ, ပှၤဃိလံဖိထိၣ်ဖိကယၢ်, ပှၤတၢ်ကစၢ်ဒၣ်, လၢန့ၣ်, ပှၤခိးခးတၢ် ယဲယဲကဲဝဲခိးဒိတၢ်ဖိလီၤ, ပှၤသုမ့ၢ်ဘၣ်သးကွၢ်လၢခံန့ၣ်, ကိးတံာ်တာ်မ့ၢ်အါနီၤ, ပှၤခဲထီၣ်ခိးခးထိၣ်လၢချၢခံနီၤ, ချၢခိၣ်တဖုၣ်ဘၣ်, အဒ့အကြၢ်ဒီဒူၣ်, ချၢခိၣ်တမ့ၢ်ချၢဖိသၣ်ဘၣ် ချၢဖး ချၢထူလံၤတခိၣ်, အသၣ်ဒီဒူၣ်နီၤ သၣ်တမံၤဘၣ် မ့ၢ်သးသၣ်ဘီၣ်ယဲထိၣ်ဟဲလီၤ, ပှၤကွၢ်လၢတၢ်ဖျါလီၤ, ပှၤညီခိးလၢဖျါ အိၣ်တဂၤ မ့ၢ်သုထံၣ်ယဲ, ဆ့ၣ်နီၤအိၣ်လၢန့ၣ်တဂၤ, ဖးယံၤညါ ခိးကွၢ်ကၠူယၤမ့ၢ်လံထိၣ်ခဲဒုးဒုးယၤလီၤ. ထိၣ်လံဟဲ ထိၣ်ထဲနီၤဘ့ၣ်, ပှၤနံၤညါတၢ် ပှၤဟဲထီၣ်ဖးယံာ်လီၤ, ချၢအိၣ်တဘီဝဲ, ဘၣ်စံလီၤခီလံ, ဘ့ၣ်ထီၣ်လံဘျုးဒံးလီၤ. လဲၤထီၣ်ဃီတၢ်ဖးယံာ်လံလီၤ, ထံထိၣ်ဟဲလံဟဲထီၣ်လံ, ဘၣ်ခိးကွၢ်ယၤလၢမုၢ်ဃ့ၢ်လီၤ 3 နၣ်ရံၣ် 4 နၣ်ရံၣ်လီၤနီၤ, ခဲခဲန့ၣ် 2 နၣ်ရံၣ်လီၤ. ပှၤအိၣ်ခိးလၢပှၤဘၣ်သးမံခဲ ထံၣ်တၢ်နီတမံၤညါ. နံၤညါပက့ၤလီၤနီၤ, ပဘိၣ်ထီၣ်တၢ်လံနီၤ, နံၤအီၣ်ပှဲၤလီၤ, ဘၣ်ဘိၣ်တၢ်ဘိၣ်တၢ်စၢၤလီၤအံၤ, တၢ်ဂၤယုၢ်ကသူယွၤသ့ၣ်ညါဘၣ်. ဒိၣ်ဖုနမၤလီၤန့ၣ်, နံၤညါပက့ၤလီၤနီၤ, ပှၤဘိၣ်ထီၣ်စၢၤလံ, ပှၤဟဲမံတၢ်သီခံသီ ပှၤတဘၣ်န့ၢ်တီၤဘၣ်, နံၤအီၣ်ပှဲၤဘၣ်လံ, တၢ်အံၤဒီးပှဲၤလီၤ. ဘၣ်ထီၣ်ကစၢၢ်ပှၤ, ဘၣ်ဒီး, ဘၣ်ဟဲဒီးလၢချၢၣ်သၣ်မံၤဟါနီၤ, ချၢၣ်သၣ်တမံၤဒီးခဲ, ဟးလူၤခးထိၣ်ဖိနီဖိဖဲထံကျိကပၤ, ပှၤချၢၣ်ခိၣ်, သၣ်မံၤမံၤဒီးလံဟဲပ့ပၢနီၤ, ခဲဒိးန့ၢ်သုလၢခဲဂီၤ တလၢချၢၣ်သၣ်မံၤမံၤခဲဂီၤနီၤ, ပှၤက့ၤလီၤအံၤ, အီၣ်မ့ၤအီထံဝံၤလံ, မုၢ်ဂီၤအီၣ်မ့ၤအီထံတနီၣ်ဒိဘၣ်ဒီး, ဘၣ်ဘဲစ့ဒိဘၣ်ဒီး, ပှဲၤနီၤ မူတကိးသ့ၣ်, ကက့ၤလီၤအံၤ, မ့ၢ်က့ၤလၢကျဲဒီးမး, က့ၤဒၣ်နဲသုကျဲဒ်, ခဲခဲန့ၣ် ပဟဲက့ၤလီၤတုၤလၢထံကျိပူၤလံနီၤ, ပှၤမုၢ်ဂီၤဟဲက့ၤလၢကျဲတနီၣ်ဒိဘၣ်ဒီး, ပဟဲက့ၤအီၣ်မ့ၤနီၤအံၤ, ဟဲက့ၤအီၣ်မ့ၤလၢထံကျိအံၤ, ပှၤလၢသရၣ်ဖးဒိၣ်အီၣ်မ့ၤအါယၤဂ့ၤတဲနၤဝဲ, လီခီဒိၣ်ဝဲယၤဘၣ်အီၣ်မ့ၤလၢလၢဃိလီၤနီၤ, ထံၣ်ဘၣ်နီတဘျီဝဲလဲၣ် လီၤကနၤ အီၣ်ဝံၤအီၣ်မ့ၤလၢထံကျိယၤ, အီၣ်ဘၣ်ဝံၤယၤ, အီၣ်မ့ၤလၢအံသၣ်နဟီဒံးဧါ, ဘၣ်အိၣ်န့ၣ် ဟီၣ်ဒုးယပၢ်အံၤဝဲလဲၤကိၢ်တအိၣ်ဘၣ်, ဃုခးတၢ်တဘၣ်ဒီးဘၣ်က့ၤအီၣ်မ့ၤလၢအံသၣ်လီၤလံ, ပှၤထံကျိဖိချံၣ်ယံၤမးနီၤ, ဘၣ်လၢထံနီတဘျီဧါ အီၣ်ဆူၣ်အသးကဲး, တယံာ်ပကက့ၤဒီးလီၤလၢဟံၣ်လီၤ.